တၢ်လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒ်ညီနုၢ်သိးမုၢ်ဟါခီလီၤကါအံၤန့ၣ် ယကဘၣ်ဟဲပာ်ဖျါထီၣ် ပှၤမံၤပှၤသၣ်လၢအမၤစၢၤတၢ်သ့ၣ်တဖၣ်နီၤ. တနံၤညါအံၤန့ၣ် ပှၤမၤစၢၤတၢ်န့ၣ် ဟဲတဂၤနီၤ, ပှၤတဂၤအံၤန့ၣ် မ့ၢ်ပှၤလၢအသူၣ်ဘၣ်သးသ့, မ့ၢ်ပှၤလၢအအိၣ်ဒီးတၢ်သူၣ်အိၣ်သးအိၣ်, မ့ၢ်ပှၤလၢအမၤစၢၤတၢ်မုာ်န့ၣ်လီၤ. တဘျီဘျီန့ၣ် အမၤစၢၤတၢ် အါတလၢန့ၣ် ယဘၣ်ယိၣ်လၢအဖိအမါကကအံးနံၤအီၤခီ, ဘၣ်မနုၤဒ်လဲၣ်န့ၣ် လၢယတိၢ်န့ၢ်န့ၣ် အဝဲမၤစၢၤတၢ်ဒီးယၤအံၤနီၤ, ထဲစးထီၣ်လၢအိးထီၣ်တၢ်မၤစၢၤန့ၣ် အဝဲမၤစၢၤဝဲဒၣ် ထဲအဝဲတဂၤန့ၣ် သၢဘျီလၢတၢ်တဘျီညါအံၤလံ. ယဆိကမိၣ်သးဘၣ်ဒီးလၢပှၤယအိးထီၣ်တၢ်မၤစၢၤအကျါန့ၣ် ဒုးဘၣ်ဒီးပှၤဝဲအံၤလီၤ တဂၤလီၤနီၤ လၢမၤစၢၤသၢဘျီလၢာ်, အဃိသတးဒီးပှၤဝဲအံၤန့ၣ်ဒီး ဘၣ်ပတြၢၤဖးဒိၣ်ညါနီၤ, မ့ၢ်ပှၤလၢအသူၣ်ဘၣ်သးသ့လီၤ. ပှၤဝဲအံၤန့ၣ် အမံၤဝဲဒၣ်လၢ အဝဲကၠီဆီဒံၣ်, ဆီဒံၣ်ထူန့ၣ်သ့န့ၣ်နီၤ, အဝဲဒၣ်ဟဲတုၤလၢကလီၤဝါကီၢ်ပူၤ တဲဝဲပှၤလဲၤကသးမံၤလၢဆိဒံၣ်ထူ, ဆိဒီးဆိ, တၢ်တနံၤညါအံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့န့ၣ် 77,030, 77,030 ဒီး 4 စတၢၣ်, တၢ်လၢ 4 စတၢၣ်န့ၣ် တၢ်အခီပညီ အစှၤတလၢမ့ၢ်နီၤ, တထီၣ်ဘးတပၢၤယဘၣ် အဃိသတးဒီးပှၤတဟ့ၣ်ယၤဘၣ်, ထဲ 77,030 န့ၣ်လီၤ. ဒီးအဝဲဒၣ်ဆှၢဃီၤစ့ဝံၤဝံၤမး, ပှၤဝဲအံၤန့ၣ် လီၤအဲၣ်လီၤကွံတမံၤ, အဆှၢဃီၤစ့ဝံၤမးအတဲကျၢၤကယၤ, တၢ်အဝဲဒၣ်မၤနီၣ်ဃာ်ယ first name last name ဝံၤလံမး, အဝဲဆှၢဃီၤဝဲဒၣ်ဝံၤမးဘျီ အဝဲဆှၢန့ၢ်ယၤ message ဆှၢန့ၢ်ယၤဒီးတၢ်ဂီၤမနုၤမတၤ, ဒီးပာ်တ့ၢ်ဃာ်တၢ်ကလုၢ်လၢတဲဝဲဒၣ်လၢနမ့ၢ်ချုးန့ၣ် phone ကဒါက့ၤသး တဲဝဲဒၣ်, ယကွၢ်ဃီၤအီၤ ပှၤဝဲအံၤဒုး ယတယာ်ဘၣ်လီၤ ပာ်ဒီး receipt အဂီၤတဘ့ၣ်န့ၣ် ပှၤဝဲန့ၣ်ဆှၢဃီၤတၢ်မၤစၢၤလီၤ. အဃိသတးဒီးန့ၣ်ဒီး အဝဲစ့လၢဆှၢဃီၤဝဲဒၣ်သ့ၣ်တဖၣ်န့ၣ် ယလဲၤထုးထီၣ်ဝံၤလံ, အဝဲဒၣ်မၢလီၤဃာ်ယၤကအံၤ, စ့ခဲလၢာ်န့ၣ် 77,030 န့ၣ် အဝဲဒၣ်မၢလီၤဃာ်ယၤလၢ မၢမၤစၢၤလၢကညီနံၣ်ထီၣ်သီလၢမုၢ်အ့ပူၤန့ၣ် 30,000 ခီဖျိလၢစ့လၢယလဲၤထုးထီၣ်ဝံၤလံအဃိသတးဒီးန့ၣ် 30,000 ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ. တနံၤညါအံၤ ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ်လီၤ. ဒီးယ report ဒီးလၢ အဝဲ KTG အကရူၢ်ပူၤဝံၤလံစ့ၢ်ကီး, ပှၤလၢအကွၢ်လၢ line group လၢ line group သ့ၣ်တဖၣ်ဒီးထံၣ်ဝဲဒၣ်လံ, လၢစ့န့ၣ်ဝဲနုာ်လံ, ဒီးအဝဲ 30,000 န့ၣ် အဝဲဒၣ်မၢလီၤကဒီးယၤလၢ မၢမၤစၢၤလၢပှၤဖိၣ်ဃဲဖိသ့ၣ်တဖၣ်အချီၣ်ပှ့ၤ အဃိသတးဒီး ဒ်သိးဒီးအဝဲဒၣ်မၢလီၤကဒီးယၤန့ၣ် ယဆှၢကဒီးလၢပှၤဖိၣ်ဃဲအချီၣ်ပှ့ၤ bank account လၢကလဲၤတုၤလၢပှၤဖိသၣ်တၢ်မၤစၢၤသ့ၣ်တဖၣ်အိၣ်န့ၣ်မး, ယဆှၢဃီၤဝံၤလံစ့ၢ်ကီး 30,000 ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ်လီၤ. အခီပညီစ့န့ၣ် ဆှၢဃီၤဝဲဒၣ်န့ၣ် အဝဲတပၤန့ၣ် ဆှၢဝဲဒၣ်လၢကညီနံၣ်ထီၣ်သီ 30,000, ဒီးအဝဲတပၤန့ၣ် ဆှၢဝဲဒၣ်လၢ အဝဲပှၤမၤစၢၤပှၤဖိၣ်ဃဲအချီၣ်ပှ့ၤန့ၣ် 30,000 အဃိသတးဒီးန့ၣ်ဒီး စ့န့ၣ်ခဲလၢာ် 60,000 လၢအဝဲဒၣ်ဆှၢတၢ်မၤဘူၣ်န့ၣ် အိၣ်တ့ၢ်ဝဲဒၣ် 17,030 န့ၣ် အဝဲဒၣ်တဲဝဲဒၣ်လၢဟ့ၣ်လီၤယၤလၢခရံာ်အိၣ်ဖျဲၣ်အတၢ်ဟ့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ် ဒ်သိးဒီးယတဲလၢမဟါလံ ဒီပုၢ်ဒီဝဲၢ်သ့ၣ်တဖၣ်န့ၣ် မ့ၢ်ကွၢ်ဒီးယဖးလီၤတၢ်န့ၣ် အခါမ့ၢ်ဘၣ်မုၢ်ဟါလီၤယဲန့ၣ် အဝဲကနၢ်ဟူဘၣ်ဝဲဒၣ်လီၤ. ဒဲနံၤန့ၢ်ဘၣ်စ့ဒီးလံ, မဟါန့ၣ်န့ၢ်ဘၣ်စ့ တနံၤညါအံၤန့ၢ်ဘၣ်ကဒီး ကဲဝဲဒၣ်လၢယဂီၢ်န့ၣ် 17,030, အဝဲအံၤန့ၣ် မ့ၢ်ပတံၤသကိးခွါတဂၤအတၢ်သူၣ်အိၣ်သးအိၣ် လၢအဝဲဒၣ်မၤစၢၤတၢ်ထီဘိတဘိယူၢ်ဃီလီၤ. အဃိသတးဒီးခရံာ်အိၣ်ဖျဲၣ်လၢယဂီၢ်လၢတနံၣ်ညါအံၤ မ့ၢ်ခရံာ်အိၣ်ဖျဲၣ်တနံၣ်လၢယဂီၢ်လၢ special ဒိၣ်ကတၢၢ်, စးထီၣ်မ့ၢ်လၢယအိၣ်ဖျဲၣ်ထီၣ်န့ၣ်လီၤဘၣ်ဒီး တနံၣ်ညါအဝဲ special လၢယဂီၢ်ကတၢၢ်လီၤ. အဃိသတးဒီးတသးခုဘၣ်တသ့ဘၣ်. နကွၢ်လၢယမဲာ်သၣ်န့ၣ် တဲကီကီနံၤကီနီၢ်ကီၢ်န့ၣ် ယဘၣ်သးနံၤဖးလဲၢ်နီၢ်ဆိ ယနံၤတဘူၣ်ဘၣ်ဃီ, ခဲကီးပှၤကတဲလၢပှၤတဂၤပိာ်သံကဒီး ပဘၣ် ပကတဲယၤလၢ ပဘၣ်ပၢၤသူၣ်ပၢၤသးနီၤ တဘျီဘျီန့ၣ် လၢပတၢ်သူၣ်ခုသးခုအဖီခိၣ်, အဃိသတးဒီးအဝဲန့ၣ် တဟါညါအံၤဒီး ယကဟဲပာ်ဖျါထီၣ်ဒၣ်တၢ်ထဲအံၤလီၤ. ဒီးဖဲယတဲတၢ်ဖဲအပူၤကွံာ်အဆၢကတီၢ်ခါဒီး ယကဖၢလီၤစ့ၢ်ကီးဒီး ပှၤဖိၣ်ဃဲသ့ၣ်တဖၣ်န့ၣ်အဂီၤ, ပှၤဖိၣ်ဃဲလၢပကလဲၤမၤဘူၣ်အီၤချီၣ်သ့ၣ်တဖၣ်န့ၣ် အဂီၤစ့ၢ်ကီး, အဃိသတးဒီး project လၢယအိးထီၣ်ခဲခါအံၤန့ၣ် အိၣ်ဝဲဒၣ် မၤစၢၤကညီနံၣ်ထီၣ်သီတခါ, ဒီးမၤစၢၤပှၤဖိၣ်ဃဲအချီၣ်တခါန့ၣ်လီၤ. ပှၤဖိၣ်ဃဲအချီၣ်န့ၣ် ယကဘိးဘၣ်သ့ၣ်ညါတစဲးဖိဒီး အဝဲဒၣ် စ့လါ January ထီၣ် 1 သီန့ၣ် အဝဲဒၣ် ကဘၣ်တၢ်လဲၤပှ့ၤတၢ်လံ အခီပညီစ့လၢဒိးန့ၢ်ဘၣ်သ့ၣ်တဖၣ်န့ၣ် ကလဲၤပှ့ၤချီၣ်လံ, ကလဲၤပှ့ၤချီၣ်လံ ယဲၢ်မ့ၢ်ဂ့ၤ တယဲၢ်မ့ၢ်ဂ့ၤ မ့ၢ်တယဲၢ်ဘၣ်ဒီးပှၤလၢအဟံးမူဒါသ့ၣ်တဖၣ်ဒီး ကဘၣ်မၤလၢပှဲၤက့ၤဝဲဒၣ်, ကဘၣ်မၤလၢပှဲၤက့ၤဝဲဒၣ်, ချီၣ်အဘ့ၣ်ဘူးထီၣ်လၢ 200 ဃၣ်ဃၣ်ညါ, 200 ဃၣ်ဃၣ်ညါဒီး မ့ၢ်တသ့မ့ၢ်တဘၣ်ဘၣ် ပှၤတဲဒီးတဲဝဲဒၣ်လၢ မ့ၢ်ကမၢက့ၤချီၣ်တဘ့ၣ်န့ၣ် ဖိသၣ်မံခံဂၤ မံသၢဂၤကန့ၣ်မး, အခီပညီလၢကမံဘၣ်တဂၤတဘ့ၣ်တဂၤတဘ့ၣ်ဒီး ဘၣ်ဒီးကလီၤအံၣ်လီၤအံၣ်တယဲၢ်ဖိ အဝဲန့ၣ် အဒိးသန့ၤထီၣ်သးလၢတၢ်မၤဘူၣ်မၤတီၢ်သ့ၣ်တဖၣ်အဖီခိၣ်လီၤနီၤ. အဃိသတးဒီးအဝဲအံၤန့ၣ်ဒီး တဟါညါအံၤနီၤ ပာ်ဖျါထီၣ်ဆိပာ်စၢၤထဲအံၤလီၤ. ပှၤမၤစၢၤတၢ်တနံၤညါအံၤမ့ၢ်ဝဲဒၣ် ကၠီဆီဒံၣ်ထူန့ၣ်လီၤ. တၢ်ဘျုးလီၤ.